ယဆၢဂ့ၤဆၢဝါ ယပှၤကလုာ်ကညီဖိခဲလၢာ်လီၤ. မ်သုအိၣ်ဆူၣ်အိၣ်ချ့ဒီးနၢၤဒုၣ်နၢၤဒါန့ၣ် မ့ၢ်ဒၣ်ဖိသၣ်သုးက့ယဲၢ် တၢ်ဆၢဂ့ၤဘၣ်သုအဒိၣ်အါလီၤ. ဒီးခဲအံၤန့ၣ် ယကသးအိၣ်တဲကဒီး ပှၤကညီအတၢ်စံၣ်စိၤတဲစိၤ လၢအဘၣ်ဃးဒီးဝ့ၢ်တကူၣ်အဂ့ၢ်အကုၢ်ခံန့ၣ်လီၤ. လၢအပူၤကွံာ်န့ၣ် ယဟဲတဲဝဲဒၣ်တဘျီလံ ဘၣ်ဃးဒီးဝ့ၢ်တကူၣ်အဂ့ၢ်အကုၢ်တၢန့ၣ် ယတဲဝံၤလံ. ဒီးခဲခဲအံၤန့ၣ် ယကတဲကဒီး ဝ့ၢ်တကူၣ်အဂ့ၢ်အကုၢ်ခံန့ၣ်လီၤ. ဒီးဖုဆၣ်တိၢ်ဒီးဖံဖဲစ့န့ၣ် အဝဲအိၣ်ဝဲဒၣ်လၢသဝီမူကျးတိၢ်သဝီ, ဒီးအဝဲဟးဃုအီၣ်ဃုအီဟးတခွဲညၣ်ဒီး တဘျီန့ၣ် အဝဲလဲၤခွဲဒၣ်ညၣ်လၢကီၢ်တဖျၢၣ်အဖီခိၣ်ဒီး ဖဲန့ၣ်အဝဲတခွဲဒၣ်ညၣ်လၢကီၢ်တဖျၢၣ်န့ၣ်အဖီခိၣ်ဒီး အဝဲကွၢ်တရံးဝဲဒၣ်တၢ်ဝးဝးဘၣ် ထံၣ်ဝဲဒၣ်လၢကီၢ်တဖျၢၣ်န့ၣ် မ့ၢ်တၢ်လီၢ်တၢ်ကျဲလၢအမုာ်ဒိၣ်မး. ဘီန့ၣ် အဝဲကွၢ်ဝဲဒၣ် ကီၢ်တဖျၢၣ်အဖီခိၣ်န့ၣ် ကွၢ်ဃုဝဲဒၣ်တၢ်ပနီၣ်လၢပှၤကမၤနီၣ်ဝဲဒၣ်ကီၢ်န့ၣ် တအိၣ်ဝဲဒၣ်နီတဂၤဒံးဘၣ်. ဒီးအဝဲစံးလီၤသးနီၢ်ဒီမါဝၤခံဂၤန့ၣ် ကီၢ်တဖျၢၣ်န့ၣ် ဂ့ၤဝဲဒၣ်လၢ ပကမၤနီၣ်မၤဃါလၢပဖိပလံၤအဂီၢ်န့ၣ်လီၤ. ဒီးဖဲန့ၣ်န့ၣ် အဝဲအၢၣ်လီၤလိာ်အသးဒီး ဖုဆၣ်တိၢ်ဒီးဖံဖဲစ့န့ၣ် အဝဲဆဲးလီၤဝဲဒၣ် တခွဲဘိလၢ ကီၢ်တဖျၢၣ်န့ၣ်အဖီခိၣ်ဒီးဘျါထီၣ်ဝဲဒၣ်စ့ပျိၤလၢတခွဲဘိအဖီခိၣ် ဒ်သိးကကဲထီၣ်ဝဲဒၣ်တၢ်ပနီၣ်လၢအဂီၢ်န့ၣ်လီၤ. ဒီးအဝဲမၤဝဲဒ်န့ၣ်ဝံၤအလီၢ်ခံဒီးအဝဲက့ၤဝဲန့ၣ်လီၤ. ဖဲအဝဲက့ၤပူၤအလီၢ်ခံဒီး ပှၤကၤတၢ်တဖုလၢအမ့ၢ်ဝဲဒၣ်ကိလါန့ၣ် ဟဲပၢၢ်ထီၣ်ဒီး ထံၣ်ဝဲဒၣ်လၢကီၢ်တဖျၢၣ်န့ၣ် မ့ၢ်တၢ်လီၢ်လၢအဂ့ၤဒိၣ်မးဒီး မၤနီၣ်ကဒီးဝဲဒၣ်ကီၢ်တဖျၢၣ်န့ၣ်လီၤ. ဒီးဖဲလၢကိလါန့ၣ် အဝဲက့ၤဝဲဝံၤအလီၢ်ခံဒီး ပယီၤကၤတၢ်တဖုန့ၣ် ဟဲပၢၢ်ထီၣ်ကဒီးဒီး ထံၣ်စ့ၢ်ကီးဝဲဒၣ်လၢတၢ်လီၢ်ဝဲန့ၣ် မ့ၢ်တၢ်လီၢ်လၢအဂ့ၤအဃိသတးဒီး မၤနီၣ်စ့ၢ်ကီးဝဲဒၣ်ဒ်သိးဒီးကိလါမၤနီၣ်ဝဲန့ၣ်လီၤ. ဖဲပယီၤက့ၤဝံၤအလီၢ်ခံဒီး ပှၤကၤတၢ်အသီတဖုဟဲပၢၢ်ထီၣ်ကဒီးလၢအမ့ၢ်ဝဲဒၣ် ကီလါသူန့ၣ်လီၤ. ကီလါသူန့ၣ် အဝဲထံၣ်ဝဲဒၣ်လၢကီၢ်တဖျၢၣ်အံၤဂ့ၤအဃိသတးဒီး အဝဲခူၣ်ထီၣ်ဝဲဒၣ်ဟီၣ်ခိၣ်ဒီးဘျၢလီၤဝဲဒၣ် ထးက့ၣ် လၢကီၤလၤဝါအဖီလာ် လၢပယီၤအတၢ်ပနီၣ်အဖီလာ် ဒီးအဝဲမၤပနီၣ်ဝဲဒၣ်ဝံၤဒီးအဝဲက့ၤက့ၤဝဲဒၣ်န့ၣ်လီၤ. ဒီးဖဲလၢတၢ်သ့ၣ်တဖၣ်ဝံၤအလီၢ်ခံန့ၣ် ဖုဆၣ်တိၢ်န့ၣ် အဝဲသံဝဲဒၣ်ဖဲသဝီလၢအမ့ၢ်ဝဲဒၣ် သဝီမူကျးတိၢ်န့ၣ်လီၤ. ဒီးဖုဆၣ်တိၢ်န့ၣ် အဝဲသံဝဲဒီး ပာ်လီၤတဲာ်ဝဲဒၣ်အမါလၢအမ့ၢ်ဝဲဒၣ် ဖံဖဲစ့ ဒီးအဖိခွါယဲၢ်ဂၤန့ၣ်လီၤ. ဖုဆၣ်တိၢ်အဖိခွါယဲၢ်ဂၤန့ၣ် အမံၤမ့ၢ်ဝဲဒၣ်ဒ်လီၤ. တၢတၢတဂၤန့ၣ် မ့ၢ်ဝဲဒၣ်တကူၣ်, ဒီးခံဂၤတဂၤန့ၣ် မ့ၢ်ဝဲဒၣ်တလး, သၢဂၤတဂၤန့ၣ် မ့ၢ်ဝဲဒၣ်တညီ, လွံၢ်ဂၤတဂၤန့ၣ် မ့ၢ်ဝဲဒၣ်သီခါ, ဒီးယဲၢ်ဂၤတဂၤအကတၢၢ်အသဒါတဂၤန့ၣ် အမံၤဝဲဒၣ်လၢလါထီၣ်လီၤ. ဒီးတချုးလၢဖုဆၣ်တိၢ်န့ၣ် အဝဲသံဒံးဘၣ်အဆၢကတီၢ်န့ၣ် ဖုဆၣ်တိၢ်န့ၣ် အဝဲမၤလိာ်ယုၤဝဲဒၣ် အဖိခွါယဲၢ်ဂၤ, လၢအဖိခွါယဲၢ်ဂၤန့ၣ် အတၢ်ကလဲၤအိၣ်လဲၤဆိး ကလဲၤဖံးအီၣ်မၤအီၣ်မၤအီဝဲဒၣ်လၢ ကီၢ်တဖျၢၣ်လၢအမၤနီၣ်မၤဃါဝဲဒၣ် တဖျၢၣ်န့ၣ် ဒ်သိးအဝဲ အဖိခွါယဲၢ်ဂၤန့ၣ် ကလဲၤအိၣ်လဲၤဆိးဝဲဒၣ်လၢကီၢ်တဖျၢၣ်န့ၣ်အဖီခိၣ်ဒီး ဖုဆၣ်တိၢ်န့ၣ် မၤလိာ်ဝဲဒၣ် အဖိခွါယဲၢ်ဂၤန့ၣ်လီၤ. ဒီးဖုဆၣ်တိၢ်အဖိခွါယဲၢ်ဂၤန့ၣ် အဝဲဒိကနၣ်ဝဲဒၣ်အပၢ်အကလုၢ်လီၤ. ဒီးတုၤမ့ၢ်လၢအပၢ်သံန့ၣ် အဝဲ ဖုဆၣ်တိၢ်အဖိခွါအဒိၣ်လွံၢ်ဂၤန့ၣ် အဝဲလဲၤအိၣ်လဲၤဆိးဝဲဒၣ်လၢ ကီၢ်တဖျၢၣ်လၢ ဖုဆၣ်တိၢ်ဒီးဖံဖဲစ့ မၤနီၣ်ဃာ်ဝဲဒၣ်အဖီခိၣ်န့ၣ်လီၤ. ဒီးမ့မ့ၢ်လၢဖုဆၣ်တိၢ်အဖိခွါအသဒါအမံၤမ့ၢ်ဝဲဒၣ်လၢ လါထီၣ်တဂၤန့ၣ် အမိၢ်စံးဘၣ်အီၤလၢ အတၢ်ကအိၣ်ဒီးအီၤ လၢသဝီလၢအမ့ၢ်ဝဲဒၣ် မူကျးတိၢ်သဝီန့ၣ်လီၤ. ခီဖျိလၢ အဖိခွါအဒိၣ်လွံၢ်ဂၤန့ၣ် အဝဲလဲၤအိၣ်လဲၤဆိးဝဲဒၣ်လၢကီၢ်တဖျၢၣ်န့ၣ်အဖီခိၣ်ဒီးအိၣ်တ့ၢ်အသဒါတဂၤန့ၣ် ဖံဖဲစ့န့ၣ် အဝဲစံးဘၣ်အဖိခွါသဒါတဂၤလၢတၢ်ကအိၣ်ဒီးလၢသဝီမူကျးတိၢ်, မ့ၢ်လၢအဖိခွါသဒါန့ၣ် ကဘၣ်အိၣ်ဒီးအီၤ, ဒီးဖံဖဲစ့န့ၣ် အဝဲအိၣ်ဒံးဒီးအတၢ်ဖိတၢ်လံၤအတၢ်စုလီၢ်ခီၣ်ခိၣ်, ဒီးအဝဲစံးဝဲဒၣ်လၢအဖိခွါသဒါန့ၣ် ကအံးထွဲကွၢ်ထွဲက့ၤ ဒီးကကတဲာ်ကတီၤက့ၤဝဲဒၣ် တၢ်ဖိတၢ်လံၤသ့ၣ်တဖၣ်အံၤန့ၣ်လီၤ. ဒီးဖံဖဲစ့အဖိခွါသဒါလၢအမ့ၢ်ဝဲဒၣ်လါထီၣ်န့ၣ် အဝဲဒိကနၣ်ဝဲဒၣ် အမိၢ်အကလုၢ်ဒီး အဝဲအိၣ်သကိးဝဲဒၣ်ဒီး အမိၢ်တပူၤဃီဖဲသဝီလၢအမ့ၢ်ဝဲဒၣ် မူကျးတိၢ်န့ၣ်လီၤ. ဒီးဖဲလၢ ဖုကၠၢ်တိၤအဖိခွါ အဒိးလွံၢ်ဂၤန့ၣ် အဝဲလဲၤအိၣ်လဲၤဆိးဝဲဒၣ်လၢကီၢ်တဖျၢၣ်န့ၣ်အဖီခိၣ်အခါန့ၣ် တနံၤတခီန့ၣ် ကီၤလၤကၤတၢ်တဖၣ်န့ၣ် အဝဲဟဲတုၤထီၣ်ထီၣ်ဘးဝဲဒၣ်ဖဲကီၢ်တဖျၢၣ်န့ၣ်အဖီခိၣ်ဒီး အဝဲစံးဘၣ်ဝဲဒၣ် ပှၤကညီပှၤဒီပုၢ်ဝဲၢ်လွံၢ်ဂၤန့ၣ် စံးဝဲဒၣ်လၢကီၢ်တဖျၢၣ်အံၤန့ၣ် မ့ၢ်ဝဲဒၣ်သးထံၣ်စိ ဒီးကီၢ်တဖျၢၣ်အံၤန့ၣ် သးထံၣ်စိအဃိသတးဒီး သးမၤနီၣ် သးဘျၢလီၤဝဲဒၣ် တိၢ်ဘီကဘျၣ်ခွံဘ့ၣ်, ဒီးတိၢ်ဘီကဘျၣ်ခွံဘ့ၣ်န့ၣ် ဒ်အကမ့ၢ်ဝဲဒၣ်တၢ်ပနီၣ် ဒီးကမ့ၢ်ဝဲဒၣ်တၢ်အုၣ်အသးလၢသးအဂီၢ်န့ၣ်လီၤ. အဃိသတးန့ၣ် တမ့ၢ်ဝဲဒၣ်ပှၤကညီအတၢ်ဘၣ်, မ့ၢ်ဝဲဒၣ်သးတၢ်န့ၣ်လီၤ. ဒီးဖဲန့ၣ်န့ၣ် ပှၤကညီန့ၣ် တဲဆၢအီၤလၢ တမ့ၢ်နတၢ်ဘၣ်, မ့ၢ်လၢသးမိၢ်သးပၢ်ထံၣ်စိဝဲဒၣ်ကီၢ်တဖျၢၣ်အံၤ, ဒီးသးမိၢ်သးပၢ်န့ၣ် အဝဲဆဲးလီၤဝဲဒၣ်တခွဲဘိလၢ သ့ၣ်ဖိအသရ့ၣ်ထံး, ဒီးအဝဲဘျးလီၤဝဲဒၣ် စ့ပျိၢ်လၢတခွဲဘိအဖီခိၣ် လၢအညါကတၢၢ်အဃိသတးန့ၣ် တၢ်လီၢ်အဝဲအံၤန့ၣ် မ့ၢ်ဝဲဒၣ်သးတၢ်န့ၣ်လီၤ. တမ့ၢ်ဝဲဒၣ်ကီၤလၤအတၢ်ဘၣ်. ဒီးဖဲန့ၣ်အဆၢကတီၢ်န့ၣ် တၢ်မၤအသးသ့သ့ဘၣ်ဘၣ် ဘၣ်ဆဲးဘၣ်တီၤ ဖဲလၢပှၤကညီဒီးကီၤလၤန့ၣ် အဝဲဂ့ၢ်လိာ်ဘှီလိာ်အသးအဆၢကတီၢ်န့ၣ် ပယီၤကၤတၢ်တဖုန့ၣ် ဟဲတုၤဒီး အဝဲစံးဘၣ်ဝဲဒၣ်ပှၤကညီလၢ ကီၢ်တဖျၢၣ်အံၤန့ၣ် မ့ၢ်ဝဲဒၣ်သးထံၣ်စိ, ဒီးခီဖျိလၢသးထံၣ်စိအဃိသတးန့ၣ် သးဘျၢလီၤဝဲဒၣ်တဘ့ခွံတီၢ်ဒီး ဒ်အကမ့ၢ်ဝဲဒၣ်တၢ်ပနီၣ် ဒီးကကဲဝဲဒၣ်တၢ်အုၣ်အသးလၢသးအဂီၢ်လီၤ. အဃိသတးန့ၣ် ကီၢ်တဖျၢၣ်အံၤန့ၣ် မ့ၢ်ဝဲဒၣ်သးတၢ်, တမ့ၢ်ဝဲဒၣ်ပှၤကညီအတၢ်ဘၣ်. ဒီးဖဲန့ၣ်တဘျီန့ၣ် ကီၤလၤတခီန့ၣ် တုၤမ့ၢ်လၢအဝဲနၢ်ဟူဘၣ်ဝဲဒၣ်ပယီၤအတၢ်ကတိၤဒ်အံၤဒီး အဝဲတဲဘၣ်ဝဲဒၣ်ပယီၤလၢ ကီၢ်တဖျၢၣ်န့ၣ်သးထံၣ်စိ, ဒီးသးဘျၢလီၤဝဲဒၣ် တိၢ်ဘီကဘျၣ်ခွံဘ့ၣ်န့ၣ်လီၤ. ဒီးဖဲလၢ ကီၤလၤဒီးပယီၤဒီးပှၤကညီဂ့ၢ်လိာ်ဘှီလိာ်အသး အဆၢကတီၢ်န့ၣ် ဖဲန့ၣ်န့ၣ် ပှၤကၤတၢ်အသီတဖုလၢအမ့ၢ်ဝဲဒၣ် တလၢၢ်ကၤတၢ်တဖုအံၤန့ၣ် အဝဲဟဲတုၤဒီး အ့ၣ်လိာ်အသး ဒီးသူၣ်ဂဲၤဖးဃူဝဲဒၣ်လၢပှၤကညီအဖီခိၣ်, ဒီးတလၢၢ်န့ၣ် အဝဲစံးဝဲဒၣ်လၢ ကီၢ်တဖျၢၣ်အံၤန့ၣ် မ့ၢ်ဝဲဒၣ် ကီၢ်လၢသးထံၣ်စိ, ဒီးသးဘျၢလီၤဝဲဒၣ် ထးက့ၣ်ကိၣ်ခွံဘိ, ဒ်အကမ့ၢ်ဝဲဒၣ်တၢ်ပနီၣ်လၢ ဒ်အကမ့ၢ်ဝဲဒၣ်တၢ်ပနီၣ်ဒီးကကဲဝဲဒၣ်တၢ်အုၣ်အသးလၢသးအဂီၢ်, ဒီးမ့ၢ်ဝဲဒၣ်သးအတၢ်, တမ့ၢ်ဝဲဒၣ်ပှၤကညီအတၢ်ဘၣ်. ဒီးဖဲန့ၣ်န့ၣ် ကီၤလၤဒီးပယီၤန့ၣ် အဝဲနၢ်ဟူဘၣ်ဝဲဒၣ်လၢ တလၢၢ်အတၢ်တဲဒ်အံၤ, တလၢၢ်တဲဝဲဒၣ်လၢသးထံၣ်စိဝဲဒၣ်လၢ ကီၢ်တဖျၢၣ်အံၤ လၢပှၤဂၤအမဲာ်ညါအဃိသတးန့ၣ် အဝဲသ့ၣ်န့ၣ် တဂၤဒီးတဂၤန့ၣ် စံးလိာ်အသးလၢသးဘျၢလီၤဝဲဒၣ် တၢ်ပနီၣ်ဂၤမံၤဂၤမံၤ လၢတၢ်အုၣ်အသးလၢအဝဲသ့ၣ်အဂီၢ်န့ၣ်လီၤ. ဒီးတနွံတစုန့ၣ် ပှၤလွံၢ်ဂၤန့ၣ် အဝဲစံးလိာ်သကိးအသးသကိးသကိး လၢပတၢ်တဲသ့ၣ်တဖၣ်န့ၣ် တီတတီန့ၣ် မ်ပကခူၣ်ထီၣ်သကိးဟီၣ်ခိၣ် ဒီးကွၢ် မ့ၢ်တၢ်ပနီၣ်လၢပစံးလၢအကဲဝဲဒၣ်တၢ်အုၣ်အသးလၢအဂီၢ်, ဒီးမ့ၢ်တၢ်ပနီၣ်သ့ၣ်တဖၣ်န့ၣ် အိၣ်ဧါ တအိၣ်ဧါ, တီဧါတတီဧါန့ၣ်တက့ၢ်. ဒီးအဝဲအၢၣ်လီၤလိာ်အသးသကိးသကိး, ဒီးမ့မ့ၢ်လၢပှၤကညီတခီန့ၣ် ပှၤကညီန့ၣ် စံးအီၤလၢ ယဲဒၣ်ယတၢ်ပနီၣ်လၢအကဲဝဲဒၣ်တၢ်အုၣ်အသးလၢယဂီၢ်န့ၣ် တမ့ၢ်ဝဲဒၣ်တၢ်ပနီၣ်လၢယခူၣ်လီၤအီၤလၢဟီၣ်ခိၣ်အဖီလာ်ဘၣ်. တၢ်ပနီၣ်လၢယမၤနီၣ်ဃာ်ဝဲဒၣ်တၢ်လီၢ်အဝဲအံၤန့ၣ် မ့ၢ်ဝဲဒၣ်တခွဲဘိတဘိလၢ ယဆဲးလီၤအီၤလၢ သ့ၣ်ဖိအသရ့ၣ်ထံး, ဒီးဘျးလီၤဝဲဒၣ်စ့ပျိၢ်လၢတခွဲဘိအလိၤ, ဒီးမ့ၢ်လၢအအိၣ်ဝဲဒၣ်ယံာ် တၢ်ဆၢကတီၢ်န့ၣ် ယံာ်တ့ၢ်မးလံအဃိဒီး လီၤမၢ်ကွံာ်လံန့ၣ်လီၤ. ဒီးခီဖျိလၢ စ့ပျိၢ်ဒီးတခွဲဘိအဝဲအံၤန့ၣ် လီၤမၢ်ကွံာ်လံအဃိသတးဒီး ယဒုးနဲၣ်သုတသ့ဘၣ်. သ့ၣ်ဖိတဖုလၢယဆဲးလီၤအီၤလၢတခွဲဘိလၢသ့ၣ်ဖိအသရ့ၣ်ထံးန့ၣ် မ့ၢ်အအိၣ်ဒံးဧါ, ဒီးတအိၣ်လၢၤဘၣ်န့ၣ် ပတသ့ၣ်ညါစ့ၢ်ကီးဘၣ်. ဘၣ်ဆၣ်ဒီး တၢ်လၢပစံးဘၣ်တဲဘၣ်သုန့ၣ် မ့ၢ်တၢ်မ့ၢ်တၢ်တီနီၢ်နီၢ်န့ၣ်လီၤ. ဒီးတမံၤဂ့ၤတမံၤဂ့ၤန့ၣ် ဒ်အဝဲသ့ၣ်အၢၣ်လီၤလိာ်အသးအသိးန့ၣ် တၢ်အဆိကတၢၢ်န့ၣ် ပှၤကညီန့ၣ် အဝဲခူၣ်ထီၣ်ဝဲဒၣ်ဟီၣ်ခိၣ်, ဒီးပှၤကညီခူၣ်ထီၣ်ဝဲဒၣ်ဟီၣ်ခိၣ်ဒီး ပှၤကညီန့ၣ် ထံၣ်ဝဲဒၣ်လၢသ့ၣ်ဖူတဖူ, ဒီးဝံၤဘီန့ၣ် ကီလါန့ၣ် ကိလါန့ၣ် အဝဲခူၣ်ထီၣ်ကဒီးဝဲဒၣ်ဟီၣ်ခိၣ်, ဒီးခူၣ်ထီၣ်ကဒီးဝဲဒၣ်ဟီၣ်ခိၣ်လၢသ့ၣ်ဖူအဖီလာ်ဒီး ထံၣ်ဝဲဒၣ်လၢတိၢ်ဘီကဘျၣ်န့ၣ် အိၣ်ဝဲဒၣ်ခွံဘ့ၣ်, ဒီးဝံၤအလီၢ်ခံန့ၣ် ပယီၤန့ၣ် အဝဲခူၣ်ထီၣ်ကဒီးဝဲဒၣ်ဟီၣ်ခိၣ် ဆူအဖီလာ်တပတီၢ်န့ၣ် အဝဲထံၣ်ဝဲဒၣ်တဘ့ၣ်အိၣ်ဝဲဒၣ်ခွံတီၤ, ဒီးဖဲန့ၣ်န့ၣ် ပယီၤခူၣ်ထီၣ်ဝဲဝံၤဒီး တလၢၤန့ၣ် အဝဲခူၣ်ထီၣ်ကဒီးဟီၣ်ခိၣ်ဆူအဖီလာ်ဒီး ထံၣ်ဝဲဒၣ်လၢထးက့ၣ်န့ၣ် အိၣ်ဝဲဒၣ်ခွံဘိလီၤ. ဒီးတၢ်ပနီၣ်သ့ၣ်တဖၣ်အံၤန့ၣ် အဝဲအိၣ်ဝဲဒၣ်ခဲလၢာ်, ဒီးဖျါစ့ၢ်ကီးဝဲဒၣ်လၢအမ့ၢ်ဝဲဒၣ် တၢ်မ့ၢ်တၢ်တီခဲလၢာ်လီၤ. တမံၤန့ၣ် မ့မ့ၢ်လၢပှၤကညီန့ၣ် အစ့ပျိၣ်ဒီးအတခွဲဘိန့ၣ် တအိၣ်လၢၤဘၣ်လီၤ. နာ်သက့န့ၣ် သ့ၣ်ဖူတဖုန့ၣ် အဝဲအုၣ်အသးလၢအမ့ၢ်ဝဲဒၣ်ပှၤကညီအတၢ်တဲန့ၣ် မ့ၢ်ဝဲဒၣ်တၢ်မ့ၢ်တၢ်တီကစီဒီလီၤ. တုၤတၢ်ထံၣ်ဝဲဒၣ် တၢ်ပနီၣ်တဖၣ်အံၤဝံၤဒီး တၢ်ပနီၣ်အံၤန့ၣ် လီၤဘျၢဒိၣ်န့ၢ်ဒံး ပှၤအဂၤအတၢ်ပနီၣ်ခဲလၢာ်လီၤ. ပှၤအဂၤသ့ၣ်တဖၣ်န့ၣ် ခူၣ်လီၤအတၢ်ပနီၣ်န့ၣ် လၢခံအဃိသတးဒီး တၢ်ပနီၣ်န့ၣ် လီၤဘျၢတယိာ်ဘၣ်, ဒီးအိၣ်လၢ သးတၢ်ပနီၣ်အဖီခိၣ်ခဲလၢာ်န့ၣ်လီၤ. ဒီးဒ်န့ၣ်အသိးန့ၣ် ပယီၤန့ၣ် အဝဲစံးဝဲဒၣ်လၢ သးထံၣ်စိန့ၢ်ကီၤလၤ, သးထံၣ်ဝဲဒၣ်လၢ ကိလၤအမဲာ်ညါ, ဒီးမ့ၢ်လၢသးတၢ်, ဒီးမ့ၢ်ဝဲဒၣ်သးတၢ်ပနီၣ်, သးတၢ်ပနီၣ်န့ၣ် အိၣ်ဝဲဒၣ်လၢ ကီၤလၤအတၢ်ပနီၣ်အဖီလာ်အဃိသတးန့ၣ်လီၤ. ဒီးကိလၤန့ၣ် စံးစ့ၢ်ကီးဝဲဒၣ်လၢ သးထံၣ်စိန့ၢ်ပှၤကညီ, မ့ၢ်လၢသးတၢ်ပနီၣ်န့ၣ် အိၣ်ဝဲဒၣ်လၢသ့ၣ်ဖူ လၢပှၤကညီစံးဝဲဒၣ်လၢသးဆဲးလီၤဝဲဒၣ် တခွဲဘိလၢအသုးရ့ၣ်ထံးတဖုအဖီလာ်လီၤ. ဒီးဒ်တၢ်ပနီၣ်သ့ၣ်တဖၣ်အိၣ်ဖျါဝဲဒၣ်အသိးန့ၣ် တၢ်ထံၣ်န့ၢ်ကီးအံၤ အဆၢကတီၢ်န့ၣ် မ့ၢ်တတီတလိၤသနာ်က့န့ၣ် အဝဲသ့ၣ်စံၣ်ညီၣ်အၢၣ်လီၤသကိးဝဲဒၣ်လၢ ကီးတဖျၢၣ်အံၤ တလၢၤန့ၣ် ကပၢဘၣ်ဝဲဒၣ်လၢညါ, ဒီးတုၤမ့ၢ်လၢ တလၢၤအဆိကတၢၢ်န့ၣ် ပယီၤန့ၣ်ကစးထီၣ်ပၢ, ဒီးပယီၤစးထီၣ်ပၢတုၤမ့ၢ်လၢပယီၤအဆိကတၢၢ်န့ၣ် ကိလၤန့ၣ် ကစးထီၣ်ပၢက့ၤ, ဒီးတုၤမ့ၢ်လၢ ကိလၤအတၢ်ပၢအဆိကတၢၢ်န့ၣ် ပှၤကညီန့ၣ် ကန့ၢ်ပၢဘၣ်က့ၤအီၤလီၤ. ဒီးပှၤလွံၢ်ဂၤအံၤန့ၣ် အဝဲ တကလုာ်ဒီးတကလုာ်န့ၣ် ကန့ၢ်ပၢဘၣ်ဝဲဒၣ် ကီးတဖျၢၣ်အံၤ ဒ်အတၢ်ပနီၣ်အိၣ်ဖျါဝဲဒၣ်အသိးလီၤ. ဒီးတၢ်ဆၢကတီၢ်လၢပှၤတကလုာ်ဒီးတကလုာ်န့ၣ် ကပၢဘၣ်ဝဲဆံးယံာ်န့ၣ် တၢ်တသ့ၣ်ညါဝဲဘၣ်. မ့မ့ၢ်ပှၤကညီအတၢ်စံၣ်စိၤတဲစိၤတခီန့ၣ် စံးဝဲလၢကီးတဖျၢၣ်အံၤ ကဲထီၣ်ဝဲဒၣ်ခၢၣ်စးလၢ ပကညီကီၢ်ဒီတဘ့ၣ်ညါအဂီၢ်, ဒီးတၢ်ဂ့ၢ်လိာ်ဘှီလိာ် ကဲထီၣ်ဝဲဒၣ်လၢကီးတဖျၢၣ်အံၤအဖီခိၣ် လၢပှၤလွံၢ်ကလုာ်အံၤအဘၢၣ်စၢၤန့ၣ်, ဒီးအဝဲဒုးနဲၣ်ဖျါထီၣ်ဝဲဒၣ်လၢကီးတဖျၢၣ်အံၤန့ၣ် ကဲထီၣ်တၢ်ပနီၣ် ဒီးကဲထီၣ်ဝဲဒၣ်တၢ်အုၣ်အသးအဂီၢ်လၢပှၤကညီအကီၢ်ဒီတဘ့ၣ်ညါ, ဒီးပှၤကညီအကီၢ်အံၤန့ၣ် တၢ်စံးပာ်ဝဲဒၣ်လၢ ပှၤလွံၢ်ကလုာ်လၢအမ့ၢ်ဝဲဒၣ် တလၢၤ ပယီၤ ကိလၤ, ဒီးပှၤကညီန့ၣ် ကပၢဘၣ်တကလုာ်ဝံၤတကလုာ် တကလုာ်ဝံၤတကလုာ် ဒ်အတၢ်ပနီၣ်အိၣ်ဖျါဝဲဒၣ်လၢအဖီခိၣ်အသိးန့ၣ်လီၤ. ဒီးပှၤကညီန့ၣ် အဝဲဒုးသ့ၣ်နီၣ်ထီၣ်က့ၤဝဲဒၣ်အဖိအလံၤလၢခံတဖၣ် လၢတၢ်ဆၢကတီၢ်လၢအဘၣ်ဃး ဆ့ပျိၣ်ဒီးတခွဲဘိန့ၣ် ကတုၤဒံး, ဒီးပှၤကညီန့ၣ် ကန့ၢ်ပၢဘၣ်က့ၤအကီၢ်အံၤ ဒ်အမိၢ်အပၢ်ထံၣ်စိဒီးမၤနီၣ်မၤဃါဝဲဒၣ်အသိးန့ၣ်လီၤ. ဒီးပှၤကညီန့ၣ် အဝဲစံးစ့ၢ်ကီးဝဲဒၣ် ကီးအဝဲန့ၣ် မ့ၢ်ဝဲဒၣ်တၢ်န့ၢ်သါလၢအဂီၢ်, ဒီးမ့မ့ၢ်တခီန့ၣ် အဝဲန့ၣ် ကသ့ၣ်နီၣ်ထီၣ်ဝဲဒၣ်ထီဘိလၢအမ့ၢ်ဝဲဒၣ် ကီၢ်တဘ့ၣ်အံၤ လၢအဝဲအိၣ်ဆိးဝဲဒၣ်လၢအပူၤန့ၣ် မ့ၢ်ဝဲဒၣ်အတၢ်န့ၢ်သါ, ဒီးကန့ၢ်ပၢဘၣ်က့ၤဒံးဝဲဒၣ် ကီၢ်အဝဲအံၤတဘျီန့ၣ် သပှၢ်ကတၢၢ်န့ၣ်လံ အဝဲနာ်ဝဲဒၣ်န့ၣ်လီၤ. ဒီးလၢအဘၣ်ဃးဒီးတၢ်ဂ့ၢ်အဝဲအံၤအဖီခိၣ်န့ၣ် တၢ်အုၣ်အသးလၢပမံပပှၢ်န့ၣ် အဝဲမၤလုၢ်အုၣ်ထါတခီန့ၣ် မ့ၢ်ဝဲဒၣ် ဒ်အအိၣ်ဖျါလၢအဖီလာ်အံၤအသိးန့ၣ်လီၤ. ဒီးထါလၢပမံပပှၢ်မၤလုၢ်အုၣ်ထါသ့ၣ်တဖၣ်န့ၣ် ယကဟဲတဲကဒီးလၢခံတဘျီန့ၣ်လီၤ. ခဲကနံၣ်န့ၣ် ယကတဲဆိဒၣ်လၢ ပှၤကညီထံန့ၢ်ကီၢ်ဒီး မၤနီၣ်မၤဃါဝဲ ဒီးပယီၤလဲၤထံၣ်န့ၢ် ကီၤလၤလဲၤထံၣ်န့ၢ် တလၢၤလၢထံၣ်န့ၢ် ဒီးအဝဲဂ့ၢ်လိာ်ဘှီလိာ်အသး ဒီးတုၤမ့ၢ်အဝဲ လွံၢ်ဂၤတဲသကိးတၢ်ဝံၤဒီး ဒ်အတၢ်ပနီၣ်အိၣ်ဖျါဝဲဒၣ်အသိးန့ၣ် တဂၤန့ၣ်ကပၢဆိဝဲ တလၢၤကပၢဆိဝံၤ ပယီၤပၢဝံၤဒီး ကီၤလၤကီၤလၤဝံၤဒီး ကလီၤဝဲဒၣ်လၢပှၤကညီအတၢ်ပၢန့ၣ်လီၤ. အဃိသတးန့ၣ် ဘၣ်ဃးဒီးလၢတၢ်ဂ့ၢ်အဝဲအံၤန့ၣ် ပှၤကညီ လၢအမ့ၢ်ဝဲဒၣ်ပှၤသူၣ်က့သးပှၢ်တဖၣ်န့ၣ် မၤလုၢ်အုၣ်ထါဝဲဒၣ်လၢတၢ်ဂ့ၢ်အဝဲအံၤ အိၣ်ဖျါဝဲဒၣ်လၢအဖီလာ်န့ၣ်လီၤ. ဒီးလၢထါသ့ၣ်တဖၣ်န့ၣ် ယကဟဲတဲဒီးလၢခံတဘျီန့ၣ်လီၤ. လၢပှၤကညီအတၢ်စံၣ်စိၤတဲစိၤလၢအမ့ၢ်ဝဲဒၣ် ဝ့ၢ်တကူၣ်အဂ့ၢ်အဝဲန့ၣ် ယပာ်ကတုာ်ဒီးဖဲဖဲအံၤန့ၣ်လီၤ. ဒီးလၢခံန့ၣ် ယဆၢဂ့ၤက့ၤယမိၢ်ယပၢ် ယသရၣ်သမါ ယခိၣ်ယနၢ်ခဲလၢာ်, မ်သုအိၣ်ဆူၣ်အိၣ်ချ့ တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်.